လါ December 28 သီ 2020 မ့ၢ်ဝဲဒၣ် Monday မုၢ်ဆါဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူဝဲကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ်နီၤ စုဃုပီၢ်လၢပကဘၣ်ဒိန့ၢ်ဘၣ်န့ၣ် ဆူမဲာ်ညါခံနွံအပူၤန့ၣ်နီၤ ကဟဲနုာ်ဝဲဒၣ်လၢပ bank account ပူၤန့ၣ်လီၤ. ဒီး ဒ်ကီၢ်ခိၣ် Donald Trump နီၤ အခီၣ်ထံးန့ၣ် အဝဲဂ့ၢ်လိာ်ဝဲဒၣ်လၢကဆဲးလီၤဒၣ်စုမုၢ်ကျၢၤလၢ bill တခါအံၤဘၣ်ဆၣ်ဒီး လၢအဝဲန့ၣ်မဟါကတနံၤနီၤ Sunday န့ၣ်နီၤ လၢဘၣ်လၢဟါလီၤခီတၢၢ်န့ၣ် အဝဲဆဲးလီၤဒၣ်စုမုၢ်ကျၢၤအဃိသတးန့ၣ်နီၤ လံာ်ဘိၣ်ဖးဒိၣ်လၢတၢ်ပာ်ထီၣ်လၢအဝဲအစီၢ်နီၤခိၣ်လၢအကဲဝဲဒၣ်နီၤ bill တခါအံၤ လၢအမ့ၢ်ဒၣ်စံးဘိၣ်ဖးဒိၣ်အဂ့ၢ်အကျိၤဒီးတၢ်ကဘၣ်ဟ့ၣ်ခီဟ့ၣ်နီၤလီၤဒ်လဲၣ် ပာ်ဃုာ်စ့ၢ်ကီးဝဲဒၣ် ပဒိၣ်အတၢ်သူတၢ်စွဲလၢဆူမဲာ်ညါတနံၤဝဲအံၤန့ၣ်နီၤ တုၤမ့ၢ်ကီၢ်ခိၣ်ဆဲးလီၤစုမုၢ်ကျၢၤလံန့ၣ် အဝဲကဲထီၣ်ဒၣ်တၢ်သိၣ်တၢ်သီတၢ်ဘျၢလံ အဃိသတးန့ၣ်နီၤ တၢ်သူအီၤသ့လံနီၤ. အဃိသတးန့ၣ် စ့လၢပှၤတဲလၢပှၤကဟ့ၣ်ပှၤတဂၤဃုပီၢ်ဃုပီၢ်ဝဲအံၤန့ၣ်နီၤ ဆူမဲာ်ညါတနွံန့ၣ်ကဟဲလီၤနီၤ. အဃိသတးန့ၣ်နီၤ ပကဒိးန့ၢ်ဘၣ်စ့ဒ်လဲၣ်နီၤ ဒ်အပူၤကွံာ်အသိးလီၤ. လီၤဆီဒၣ်တမံၤလၢပဒိးန့ၢ်ဘၣ်စ့စှၤတစဲး ဘၣ်ဆၣ်ဒီး ဟ့ၣ်ဝဲဒၣ်အဖိသၣ်ဂ့ၤသးပှၢ်ဂ့ၤ ဃုပီၢ်ကိးဂၤဒဲးလီၤမ့ၢ်ဧါနီၤ. အဃိသတးန့ၣ် ပဒိၣ်ပာ်ပနီၣ်ဝဲဒၣ်တၢ်ဟဲနုာ်ဒ်လဲၣ်နီၤ ပဒိၣ်ပာ်ပနီၣ်ဝဲဒၣ် နီၢ်တဂၤလၢအတၢ်ဟဲနုာ်အိၣ်ဝဲဒၣ် 75,000 ဒီးစုအဖီလာ်န့ၣ် ကဒိးန့ၢ်ဝဲဒၣ်ဃုပီၢ်လၢလၢပှဲၤပှဲၤနီၤ ဒီးဃုာ်ဒီးအဖိလၢအဒိးသန့ၤအီၤနီၤ ဒီး ပှၤလၢအဝဲန့ၣ်အထီၣ်ဝဲဒၣ် college ကၠိသ့ၣ်မတၤသ့ၣ် ကဒိးန့ၢ်ဘၣ်ဝဲက့နီၤ တၢ်ဃုပီၢ်ဝဲန့ၣ်နီၤ. ဒီး ပှၤသးပှၢ်လၢအဝဲန့ၣ်အဒိးန့ၢ်ဘၣ်ဝဲဒၣ် Social Security တၢ်မၤစၢၤသ့ၣ်စ့ၢ်ကီး ကဒိးန့ၢ်ဘၣ်ဝဲဒၣ်နီၤ. ဒီး အဝဲန့ၣ် မ့မ့ၢ်ဝဲဒၣ်လၢနီၢ်ဒီမါဝၤခံဂၤန့ၣ် တၢ်ဟဲနုာ်နီၤ နမ့ၢ် claim tax တပူၤဃီယၤနီၤ နတၢ်ဟဲနုာ်မ့ၢ်အိၣ်ဝဲဒၣ် 15,000 ဒီးစုအဖီလာ်န့ၣ် နကဒိးန့ၢ်ဘၣ်စ့ၢ်ကီးဝဲဒၣ်နံၣ်ဖိဃီဖိန့ၣ် တဂၤဃုပီၢ်ဃုပီၢ်ဒ်န့ၣ်နီၤ. ဒီးမ့မ့ၢ်ဝဲဒၣ်ဟံၣ်ဒူၣ်ဃီထၢဒီဒူၣ်ဒီးနတၢ်ဟဲနုာ်န့ၣ်နီၤ မ့ၢ်အိၣ်ဝဲဒၣ် 15,000 ပီၢ်ဒီးစုအဖီလာ်န့ၣ် နကဒိးန့ၢ်စ့ၢ်ကီးဝဲဒၣ်တဂၤဃုပီၢ်နီၤ. ဒီးတၢ်သံကွၢ်နီၤ အဒိတၢ်ဟဲနုာ်မ့ၢ်အါန့ၢ်ဘၣ်ဖဲဒ်ပဒိၣ်ပာ်ပနီၣ်န့ၣ် မ့ၢ်ပကန့ၢ်ဘၣ်စ့ဒံးဧါနီၤ. Yes, နကဒိးန့ၢ်ဘၣ်စ့နီၤ ဘၣ်ဆၣ်ဒီးပဒိၣ်ကဆှီလီၤဝဲဒၣ်တပီၢ်န့ၣ် 5 dollar နီၤ. အဒိအဝဲပာ်ပနီၣ်ဝဲဒၣ်နီၢ်တဂၤန့ၣ် 75,000 မၢမ့ၢ်ဧါနီၤ န့ၣ်နကဒိးန့ၢ်ဘၣ်ဃုပီၢ်ပှဲၤပှဲၤ အဃိသတးန့ၣ် နတၢ်မ့ၢ်အိၣ်ဝဲ 75,000 မၢတပီၢ်န့ၣ် အဝဲကဆှီန့ၢ်တၢ် 5 dollar မ့ၢ်ဧါနီၤ. ဒ်န့ၣ်ကဆှီဝဲဒၣ်တပီၢ်န့ၣ် 5 dollar မ့ၢ်အါထီၣ်ဝဲဒၣ်တပီၢ်န့ၣ် 5 dollar အါထီၣ်တပီၢ်န့ၣ် 5 dollar အဖီခိၣ်နီၤ. နာ်က့တဆိကမိၣ်လၢအဝဲန့ၣ် ပှၤလၢအတၢ်ဟဲနုာ်အါပသ့ၣ်တဘၢဘၢန့ၣ်ဒုးအဝဲန့ၣ် တအိၣ်ပသ့ၣ်ဘၣ်နီၤ. မ့ၢ်အိၣ်ပူၤဒံးပူၤဂၤဒီး သုကစၢ်ဒွးဝဲဘၣ်လီၤနီၤ. ဒီးပှၤသံကွၢ်နီၤ ယဖိလၢအိၣ်ဖျဲၣ် 2020 ဝဲအံၤ ကန့ၢ်ဘၣ်စ့ဧါနီၤ. တန့ၢ်ဘၣ်ဒံးဘၣ်နီၤ. ဒီးအဝဲန့ၣ် ပဒိၣ်န့ၣ်ကွၢ်ဝဲဒၣ်လၢန 2019 န claim tax တၢ်ဂ့ၢ်တၢ်ကျိၤသ့ၣ်မ့ၢ်ဧါနီၤ. အဃိသတးန့ၣ် 2019 ဝဲန့ၣ် နဖိမးနအိၣ်ဖျဲၣ်ဒံးဒီး အဃိသတးန့ၣ် အဝဲတဒိးန့ၢ်ဘၣ်ဒံးဘၣ်. စံးတၢ်န့ၣ် တမ့ၢ်လၢစ့တခါအံၤန့ၣ် အဝဲတန့ၢ်ဘၣ်လၢၤဘၣ်. နမ့ၢ်က့ၤ claim ဝဲဒၣ် tax လၢ ဆူမဲာ်ညါတနံၤန့ၣ်နီၤ 2020 အဂီၢ်နီၤ နက claim tax န့ၣ် ဘူးထီၣ်လံမ့ၢ်ဧါနီၤ. အဝဲန့ၣ် ကဒိးန့ၢ်ဘၣ်ဝဲဒၣ်စ့တခါန့ၣ်နီၤ အကိးဝဲဒၣ် rebate ထီၣ် အကိးဝဲဒၣ်မံၤတခါနာ်က့သ့ၣ် နကဒိးန့ၢ်ဘၣ်က့ၤ ဒ်န့ၣ်အသိးနီၤ လၢအဟ့ၣ်ဝဲတၢတဘျီနာ်က့နီၤ ဖိသၣ်လၢအတဒိးန့ၢ်ဘၣ်သ့ၣ်ကအိၣ်ဒံးနီၤ. တဖၣ်စ့ၢ်ကီး နမ့ၢ်က့ၤ claim tax န့ၣ် က့ၤဒိးန့ၢ်ဘၣ်က့ၤဝဲ အဒိယဖိခွါန့ၣ် အိၣ်ဖျဲၣ်ဝဲဒၣ်လၢ 2019 အပူၤ ဘၣ်ဆၣ်ဒီးယ claim tax န့ၣ်နီၤ စဲၤခံ အဃိသတးန့ၣ် ပဒိၣ်ဟ့ၣ်ဝဲဒၣ်တၢ်မၤစၢၤတၢတဘျီန့ၣ် အဝဲန့ၣ် အဝဲတဒိးန့ၢ်ဘၣ်ဝဲဘၣ် ယဲၢ်ပီၢ်နီၤ, တၢ်ယဲၢ်ပီၢ်ပှၤဖိသၣ် တၢတဘျီန့ၣ် ပှၤသးပှၢ်တဂၤတမၢခံပီၢ်ဒီးဖိသၣ်ယဲၢ်ပီၢ်န့ၣ် အဝဲတဒိးန့ၢ်ဘၣ်ဝဲဘၣ်. ဘၣ်ဆၣ်ဒီးတနံၤညါအံၤ ယမ့ၢ် claim tax န့ၣ် ယကက့ၤဖၢနုာ်က့ၤနီၤ rebate တခါန့ၣ် ဒီးအဝဲကဒိးန့ၢ်ဘၣ်က့ၤဝဲဒၣ်ဃုာ်လၢယ claim tax အကျါန့ၣ်နီၤ, စ့တခါန့ၣ်ကပာ်ဃုာ်က့ၤနီၤ. ဒီးဘၣ်နီၢ်သံကွၢ်ဝဲဒၣ်နီၤ, ယတ claim ဘူး tax နီတဘျီဘၣ်, ယဟဲတုၤသီလီၤနီၤ, မ့ၢ်ယကဒိးန့ၢ်ဘၣ်စ့ဧါနီၤ. တၢ်ခါန့ၣ်နီၤ တၢ်စံးဆၢတခါန့ၣ် ယကစံးဆၢလိၤလိၤသုန့ၣ် တၢ်ကီတၢ်ခဲအိၣ် ဘၣ်မနုၤဃိလဲၣ်, ယထံၣ်လၢအပူၤကွံာ်န့ၣ် ပကျဲးစၢးမၤစၢၤဝဲဒၣ်ပှၤတနီၤနီၤလၢ အတ claim ဘူး tax နီတဘျီဘၣ်, အိၣ်ဒီး social security နီၣ်ဂံၢ်ဒၣ်လဲာ်နီၤ, ကဲဝဲဒၣ်တၢ်ကီတၢ်ခဲလၢကဒိးန့ၢ်ဘၣ်ဒၣ်စ့တခါအံၤ ဘၣ်မနုၤဃိလဲၣ်နီၤ, ပလဲၤနုာ်လၢ IRS အ portal ပူၤန့ၣ်နီၤ အဝဲသ့ၣ် require ဝဲဒၣ်နီၤ, နမ့ၢ်တ claim tax လၢ 2019 အပူၤနာ်က့ လၢပူၤကွံာ်ပူၤကွံာ်န့ၣ် နကဘၣ် claim ဘူးတဘျီဘျီနီၤ tax ID တခါန့ၣ် ဒီးတၢ်တအိၣ်ဘၣ်အဃိသတးန့ၣ် နဆဲးလဲၤဆူညါတသ့ဘၣ်အဃိန့ၣ် တဒိးန့ၢ်ဘၣ်စ့ဘၣ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်လၢအဟဲတုၤလၢ 2019 သ့ၣ်တဖၣ်အပူၤလၢအတ claim ဘူး tax နီတဘျီအဂီၢ်န့ၣ်နီၤ ခဲအံၤဒုးတဲလီၤတံၢ်တဘၣ်ဘၣ်. အဃိသတးန့ၣ် ကအိၣ်ခိးကွၢ်မ့ၢ် ပဒိၣ်ကမၤဝဲဒၣ်တၢ်ဆီတလဲတမံၤမံၤဧါနီၤ, လၢပှၤဒ်န့ၣ်သ့ၣ်တဖၣ်အဂီၢ်မ့ၢ်နီၤ. ဘၣ်ဆၣ်ဒီးနီၤ အါတက့ၢ်န့ၣ် ပှၤကိးဂၤဒဲးကဒိးန့ၢ်ဘၣ်ဒီးစ့န့ၣ် ကဒိးန့ၢ်ဘၣ်န့ၣ်နီၤ ဒ်သိးဒၣ်လၢအပူၤကွံာ်တဘျီနီၤ မဲာ်ညါခံနွံန့ၣ်နီၤ စ့ဝဲန့ၣ်ကလဲၤဝဲဒၣ် direct လၢန bank ပူၤနီၤ, နမ့ၢ်မၤဝဲဒၣ် direct deposit န့ၣ်နီၤ. ဒီးမ့မ့ၢ်ဝဲဒၣ်ပှၤလၢအတမၤဝဲဒၣ် direct deposit သ့ၣ်တဖၣ်န့ၣ်နီၤ, တၢ်ကဆှၢန့ၢ်ဝဲဒၣ်အီၤ check လၢ address နီၤ, ဒီးကဆှၢဝဲဒၣ်လၢ check မ့ၢ်ဂ့ၤ, မ့တမ့ၢ်ဘၣ်ဒီးလၢအဝဲန့ၣ် debit card နီၤ, ဒ်သိး bank card ဒ်န့ၣ်အဖိစၢ်မ့ၢ်ဂ့ၤ တဲဝဲဒၣ်. အဃိသတးန့ၣ် တဲဒၣ် တနွံန့ၣ် ပဒိးဆှၢဝဲဒၣ် check န့ၣ် န့ၢ်ဝဲဒၣ်တုၤဝဲဒၣ်လၢ ယဲၢ်ကကွဲၢ်ဒီးနွံကကွဲၢ်, နွံကကွဲၢ်ညါမ့ၢ်နီၤ, paper check န့ၣ်. အဃိသတးန့ၣ်နီၤ, သုကဒိးန့ၢ်ဘၣ်စဲးခံတစဲးဖိ ဘၣ်ဆၣ်ဒီးသုကဒိးန့ၢ်ဘၣ်နီၤ. ဒီးပှၤနီၤလၢအဝဲန့ၣ် အကျဲ tax ဝံၤအီၤန့ၣ် အ bank ဆီတလဲမ့ၢ်ဂ့ၤ, address ဆီတလဲမ့ၢ်ဂ့ၤနီၤ, တၢ်တဒူၣ်န့ၣ် နကဘၣ်လဲၤ update ဝဲဒၣ်လၢနီၤ, နကဘၣ်လဲၤ update စ့ၢ်အမၤသီထီၣ်ဂ့ၤ, နဘၣ်လဲၤနုာ်လၢ IRS အဝဲန့ၣ် account ပူၤ, ဘျီဒ်န့ၣ် နဘၣ်တ့ထီၣ်ဝဲဒၣ်နကစၢ် account မ့ၢ်နီၤ. ဘၣ်မနုၤဃိလဲၣ် နမ့ၢ်တတ့ထီၣ်န account ဘၣ်န့ၣ် နလဲၤနုာ်သ့ဘၣ်မ့ၢ်နီၤ. နတ့ထီၣ်န account ဒီးနလဲၤမၤဝဲဒၣ်တၢ်ဆီတလဲဖဲန့ၣ်နီၤ, နသးလီ update န bank information ဧါ, နသးလီ update ဝဲဒၣ်န address ဧါ ဒ်န့ၣ်သ့ၣ်တဖၣ်မ့ၢ်နီၤ, နလဲၤမၤဝဲဒၣ်တၢ်ဆီတလဲသ့နီၤ. နမ့ၢ်တမၤဘၣ်ဖုးတၢ်ဆီတလဲအီၤဒ်န့ၣ်နီၤ, check န့ၣ်နီၤ, အဒိန bank မ့ၢ်ဆီတလဲန့ၣ် check န့ၣ် ကလဲၤဝဲဒၣ်လၢန bank လီၢ်လံၤလီၤ. ဘၣ်ဆၣ်ဒီးအလဲၤဝဲန့ၣ်နီၤ, လဲၤဝဲတသ့ဘၣ်နီၤ, ခီဖျိလၢအဝဲန့ၣ်န account ဝဲန့ၣ် ပိတ်လံအဃိန့ၣ် check န့ၣ် ကဟဲက့ၤ, check ဒ်တမ့ၢ်ဘၣ်မ့ၢ် စ့နီၤ, တၢ်အဆှၢလၢစ့ direct ကဟဲက့ၤကဒါက့ၤလၢပဒိၣ်အအိၣ်နီၤ. ဖဲန့ၣ်မးန့ၣ် ပဒိၣ်ကဆှၢက့ၤလၢန address အဃိသတးန့ၣ် ကတံာ်တာ်ယံၤနီၤ, နမ့ၢ်တ update န့ၣ်. အဃိသတးန့ၣ် ပှၤလၢမ့ၢ်သးလီလၢစ့ကန့ၢ်ချ့ချ့န့ၣ် နကဘၣ်လဲၤ update ဝဲဒၣ်လၢ IRS အ portal ပူၤနီၤ. ဒီးနမ့ၢ်အဝဲန့ၣ် ဆိကမိၣ်လၢအကွၢ်လၢအဝဲန့ၣ် ကဟဲတုၤလီၤဒ်န့ၣ် နအိၣ်ခိးဒၣ်ဒ်န့ၣ်သ့ ကဟဲဝဲဒၣ်လၢန address န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ် information update လၢခဲခဲအံၤ ဘၣ်ဃးဝဲဒၣ်စ့တၢ်မၤစၢၤလၢပကဒိးန့ၢ်တဖၣ်နီၤ. အဃိသတးန့ၣ် ယစံးဆၢသုတၢ်သံကွၢ်ခဲလၢာ် သုတၢ်သံကွၢ်သ့ၣ်အိၣ်ဒံးဧါနီၤ. မ့ၢ်အိၣ်ဟီဒ်န့ၣ်နီၤ ကွဲးလီၤသုတၢ်သံကွၢ်လၢ comment အလီၢ် ဒီးပက follow up အဂ့ၢ် ဘၣ်ဃးဝဲဒၣ်လၢတၢ်သံကွၢ်လၢသုအိၣ်တဖၣ်နီၤ. ဒီးအဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအဂ့ၤလီၤမ့ၢ်နီၤ. ဘၣ်မနုၤဃိလဲၣ်နီၤ, bill တခါအံၤဖျိဘၣ်န့ၣ်န့ၣ် ပဒိၣ်တ shut down လၢၤစ့ၢ်ကီးဘၣ်. အိၣ်တ့ၢ်ဒၣ်တမံၤပှၤသံကွၢ်ယၤ, bill တခါအံၤဖျိလံအီၤန့ၣ် ပဒိၣ်ကဟ့ၣ်စ့လၢထံဂုၤကီၢ်ဂၤလီၤဧါနီၤ. မ့ၢ်ပဒိၣ်ကဟ့ၣ်စ့လၢထံဂုၤကီၢ်ဂၤလီၤ. ဒီးအဝဲအံၤန့ၣ် တမ့ၢ်ဝဲဒၣ်အဆိကတၢၢ်တဘျီလၢပဒိၣ်ဟ့ၣ်ဝဲဒၣ်စ့လၢထံဂုၤကီၢ်ဂၤဘၣ်နီၤ. ပဒိၣ်ဖဲလဲၣ်ဂၤဂၤပၢတၢ်ဂ့ၤဂ့ၤနီၤ, လၢအဝဲသ့ၣ် agenda ပူၤန့ၣ် အိၣ်ဝဲဒၣ် foreign aid နီၤ, တၢ်မၤစၢၤလၢထံဂုၤကီၢ်ဂၤ အဝဲန့ၣ် အဝဲသ့ၣ်ထုးထီၣ်စ့လၢထံဂုၤကီၢ်ဂၤန့ၣ် အိၣ်လၢ billion ညါနီၤ. အဃိသတးန့ၣ် တၢ်တခါန့ၣ်အီၤဒ်န့ၣ်နီၤ ပမၤတဘၣ်ဘၣ်နီၤ, ဘၣ်မနုၤဃိလဲၣ် ကိးနံၤဒဲးပဒိၣ်ဟ့ၣ်ဝဲလီၤနီၤ. ပကမၤတၢ်ဆီတလဲအဂီၢ်အီၤဒ်န့ၣ် ကဘၣ်မ့ၢ်ဝဲဒၣ်အမဲရကၤထံဖိကီၢ်ဖိကိးဂၤဒဲး အဝဲန့ၣ် ကွဲးထီၣ်လံလၢ Congress အိၣ်ဘၣ် မ့တမ့ၢ် ဆန္ဒပြ နီၤ တဲတဘၣ်ဘၣ်နီၤ. နာ်က့သ့ၣ် bill တခါအံၤဖျိလံအဃိန့ၣ် ပဒိၣ်အတၢ်သူတၢ်စွဲလၢကဟ့ၣ်စ့မ့ၢ်ဂ့ၤ ကဒုးအိၣ်ထီၣ်ဝဲဒၣ် science museum တမနုၤမတၤဒုန့ၣ် ကလဲၤလီၤနီၤ. ဒီးအဝဲန့ၣ် ဒ်န့ၣ်အသိးနီၤ အကကွဲၢ်အ 1900 လၢကလဲၤဝဲဒၣ်လၢ COVID-19 တၢ်မၤစၢၤအဂီၢ်လၢ business သ့ၣ်မတၤသ့ၣ်န့ၣ် အကျိၤအကျဲကဟဲအဂၤအိၣ်ဒံးအဃိသတးန့ၣ် သုမ့မ့ၢ်ဝဲဒၣ်ပှၤမၤ business သ့ၣ်မတၤဒိနုၢ်ဒိနၤနီၤ ဒ်န့ၣ်အသိး unemployment benefit ပာ်ဃုာ်စ့ၢ်ကီး သုတၢ်ဖံးတၢ်မၤမ့ၢ်တအိၣ်လၢၤဘၣ်န့ၣ်နီၤ ပဒိၣ်ဟ့ၣ်သုစ့တနွံတနွံမ့ၢ်လၢာ်လံအီၤဒ်န့ၣ်နီၤ သုဘၣ် renew ယၤ သုဘၣ်မၤဒ်လဲၣ်နီၤ အဝဲန့ၣ်လံာ်လဲၢ်ကဟဲဒီးသုအိၣ်ခိးကွၢ် ဒ်န့ၣ်အသိးနီၤ ပာ်ဃုာ်စ့ၢ်ကီးဝဲဒၣ်နီၤ တၢ်မၤစၢၤလၢ rental နီၤ အဝဲန့ၣ် payment နီၤ ပှၤလၢငါအိၣ်ဟံၣ်တဖၣ်လၢလီၢ်ဟံၣ်လၢကီၢ်လဲၢ်တန့ၢ်နီၤ တၢ်မၤစၢၤသ့ၣ်တဖၣ်ပာ်အဃိသတးန့ၣ် သုကဘၣ်လဲၤဆှၢထီၣ်ဖဲလဲၣ်နီၤ အဝဲန့ၣ်စ့ခါန့ၣ် ကဟဲလီၤဝဲဒၣ်လၢနအိၣ်တၢ်လီၢ်မ့ၢ်နီၤ လီၢ်ကဝီၤအဃိသတးန့ၣ် နဘၣ်လဲၤဆှၢထီၣ်ဖဲလဲၣ်ဖဲလဲၣ်န့ၣ်နီၤ ဃုသ့ၣ်ညါဒိနုၢ်ဒိနၤတက့ၢ်နီၤ ဒီးတၢ်ကစီၣ်အသီသီဘၣ်ဃးဝဲဒၣ်သ့ၣ်တဖၣ်အံၤန့ၣ် မ့ၢ်နၢ်ဟူအါထီၣ်နီၤ လီၤတံၢ်လီၤဆဲးန့ၣ်နီၤ ကဟ့ၣ်ခီဟ့ၣ်နီၤနီၤ က share စ့ၢ်ကီးဒီးသုနီၤ ဒီးတဟါညါအံၤဘၣ်ဃးလၢစ့တၢ်မၤစၢၤဝဲအံၤန့ၣ် ကမ့ၢ်ဒၣ်ပှဲၤအံၤ တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ ဒီးတဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤနီၤ ပကမၤအါထီၣ် community နီၤ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသုတၢ်သံကွၢ်သ့ၣ်မ့ၢ်ဂ့ၤ comment သ့ၣ်တဖၣ်မ့ၢ်တက့ၢ်. တၢ်ဘျုး.